နၤလၢအဂ့ၤ တမူတကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနၤညါယအိၣ်ဒီးတၢ်ကစီၣ်တခါလၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်, တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးဝဲဒၣ်လၢလါထီၣ် 4 သီဒံနီၤ, 4/2/2020, ယဟံးန့ၢ်ဝဲဒၣ်လၢ manageronline.com နီၤ, ကွဲးဝဲဒၣ်တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ် တဲဝဲ เครือข่ายมือถือเผย พม่าสั่งตัดสัญญาณอินเทอร์เน็ตในรัฐยะไข่ รัฐชินอีกรอบ တဲဝဲဒၣ်လၢပယီၤမၢဝဲဒၣ် phone အ network သ့ၣ်တဖၣ်န့ၣ်နီၤ ဘၣ်တၢ်ပတုာ်ကွံာ်အီၤ လၢရခၢၣ်အကီၢ်စဲၣ် ဒီးလၢ Chin အကီၢ်စဲၣ်တဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် ပနၢ်ဟူဘၣ်လၢညါလံနီၤ လၢတဲဝဲဒၣ် မၢပှၤပံးဃာ်ဝဲဒၣ် တဒုးသူဝဲဒၣ်ပှၤဝ့ၢ်ဖိသ့ၣ်တဖၣ်လၢ internet ဘၣ်, အဃိသတးဒီးအဝဲမၤကဒီးလံ. Reuters ပာ်ဖျါထီၣ်တဲဝဲဒၣ်လၢ ပယီၤန့ၣ် တဲဝဲဒၣ်မၢဝဲဒၣ် ပှၤ phone လၢအပျဲလီၤဝဲဒၣ် အ phone အ network သ့ၣ်တဖၣ်လၢတၢ်လီၢ်ဖဲန့ၣ်န့ၣ် မၢပတုာ်ကွံာ်ဝဲဒၣ် တၢ်ဒုးသူဝဲဒၣ် internet န့ၣ် တဘျီကဒီးနီၤ. ဖဲအပူၤကွံာ်န့ၣ် ပံးဝဲဒၣ်န့ၣ် ပကတဲတ့ၢ်မးလၢအပူၤကွံာ် 5 လါန့ၣ် ပံးဝဲဒၣ်တဘျီလံ, ပံးဝဲဒၣ်တဘျီလံအဃိသတးဒီး တဘျီညါအံၤန့ၣ် အဝဲဒၣ်စးထီၣ်မၤကဒီးဝဲဒၣ်ဒီးလံန့ၣ်လီၤ. အဝဲတဲဝဲဒၣ် company ပကိးဒၣ်လၢ Telenor Group, မ့မ့ၢ်လၢယိၤကီၢ်ဒီးတခါဃီဒီး DTAC န့ၣ်လီၤ. တၢ်ယလဲၤလၢဖၣ်အါန့ၣ် ယထံၣ်အဝဲ Telenor ဒီး DTAC န့ၣ် အတၢ်ပနီၣ်တခါဃီလီၤ. Telenor အဝဲဒၣ်ပာ်ဖျါထီၣ်ဝဲဒၣ် တၢ်လၢ Telenor န့ၣ် အဝဲကဲဝဲ phone network အ company တခါနီၤ လၢအဟဲဝဲဒၣ်လၢကီၢ်နီၣ်ဝ့နီၤ ပာ်ဖျါထီၣ်တဲဝဲဒၣ်လၢ ပယီၤနီၤ အတၢ်ကရၢကရိအ department လၢဘၣ်ဃးနီၤ လၢဝံစိာ်တီဆှၢနီၤ လၢဒီး phone အ network သ့ၣ်တဖၣ်အ department န့ၣ် အဝဲဒၣ်ဃ့ဝဲဒၣ်လၢ Telenor န့ၣ် တဲဝဲမ်နကပတုာ်ကွံာ်နီၤ တၢ်ပျၢ်လီၤ internet လၢအဝဲဒၣ်ဝ့ၢ်ယဲၢ်ဖျၢၣ်, လၢဝ့ၢ်ယဲၢ်ဖျၢၣ်လၢရခၢၣ်အကီၢ်စဲၣ်ဒီးလၢ Chin အကီၢ်စဲၣ် လၢ 3 လါအတီၢ်ပူၤန့ၣ်လီၤ. တၢ်ပတုာ်ကွံာ်ဝဲဒၣ် internet network တဘျီညါအံၤ သူဝဲဒၣ် တၢ်ဆၢကတီၢ်န့ၣ် တဘျုးလါညါနီၤ လၢဝ့ၢ်လွံၢ်ဖျၢၣ်လၢရခၢၣ်အကီၢ်စဲၣ်နီၤ ဒ်အမ့ၢ်ဝဲဒၣ်ဝ့ၢ်ပကိးဝဲဒၣ် မီၣ်ဒီ နီၤ ဝံၤလီၤန့ၣ် ဝ့ၢ်ပကိးဝဲဒၣ် ဘူးတံဒီ နီၤ ဆူမဲာ်ညါတဖျၢၣ်ဒီးန့ၣ် ဝ့ၢ်ရတံဒီ ဝံၤဘျီန့ၣ်ဒီး ဝ့ၢ် ဆူမဲာ်ညါတဖျၢၣ်န့ၣ် မယ့ဘိ နီၤ မယ့ဘိ ဒီးတဲဝဲဒၣ်လၢဝ့ၢ်အဂၤတဖျၢၣ်စ့ၢ်ကီးဒီးလၢ Chin အကီၢ်စဲၣ်နီၤ ဘၣ်ဆၣ်နာ်က့ဒီးလၢ Chin အကီၢ်စဲၣ်တခါအံၤန့ၣ် တဲဝဲဒၣ် ဘၣ်တၢ်ပကတဲယဲလဲၣ် cancel ကွံာ်ဝဲဒၣ်နီၤ ဖဲ လါ September ဖဲမဟိတနံၣ် နီၤ မ့ၢ်လၢတဲဝဲဒၣ်အစံးကတိၤလိာ်သးတၢ် ပကတဲယဲလဲၣ် တၢ်ကတိၤသ့ၣ်တဖၣ်န့ၣ် နၢ်ပၢၢ်လိာ်သးဒီးကလုာ်ဒူၣ်ဖဲန့ၣ်နီၤ အဃိသတးဒီးန့ၣ် အဝဲဒၣ်ပျၢ်က့ၤဝဲဒၣ် ပျၢ်လီၤန့ၢ်ကဒီး ပျၢ်လီၤကဒါက့ၤဝဲဒၣ် internet နီၤ အ network န့ၣ် လၢ Chin အကီၢ်စဲၣ်လၢဝ့ၢ်တဖျၢၣ်အပူၤနီၤ ဒီးတဲဝဲဒၣ် Telenor အ company န့ၣ် အဝဲဒၣ် ပာ်ဖျါထီၣ်တဲဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်လၢအမၢပတုာ်ကွံာ်ဝဲဒၣ် internet အ network လၢတၢ်လီၢ်လၢဝ့ၢ်လွံၢ်ဖျၢၣ်န့ၣ် တဲဝဲဒၣ်လၢတၢ်ဘံၣ်တၢ်ဘၢနီၤ လၢတၢ်ဂၢၢ်တၢ်ကျၢၤ အဂီၢ်န့ၣ်လီၤ. ယိၤတဲဝဲဒၣ် ความปลอดภัย တဲဝဲ မ့ၢ် ความปลอดภัย ဃီ မ့ၢ်ပယီၤပျံၤတၢ်တမံၤမံၤဃီ တဲတဘၣ်ဘၣ် တဲဝဲဒၣ်လၢမၤဝဲဒၣ်ကန့ၣ်န့ၣ် လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဃိသတးန့ၣ် လၢတၢ်လီၢ်လွံၢ်တီၤအံၤန့ၣ် ဘၣ်တၢ်ပံးဃာ်ဝဲဒၣ် internet ဒ်သိးဒီးအပူၤကွံာ်လၢညါန့ၣ် ဖဲလါ June ဖဲမဟိတနံၣ်အံၤန့ၣ်လီၤ. အဃိသတးဒီး တၢ်ကစီၣ်ဝဲအံၤန့ၣ် ပှၤ အဝဲ Reuters နီၤ ပှၤမၤတၢ်ကစီၣ်အဝဲဒၣ်သံကွၢ်ဝဲဒၣ်ပယီၤသုးနီၤ လၢအဝဲဒၣ်ကဘၣ်ဟ့ၣ်တၢ်ကစီၣ် လၢပှၤမၤတၢ်ကစီၣ်သ့ၣ်တဖၣ်မ့ၢ်သံကွၢ်သံဒိးမ့ၢ်နီၤ အဝဲဒၣ်အိၣ်ဒီးမူဒါလၢကဘၣ်စံးဆၢတၢ်တဂၤကိးဝဲဒၣ်မံၤလၢ တူၢ်တူၢ်နံၤ အဝဲတဲဖျါထီၣ်တဲဝဲဒၣ်လၢပဝဲဒၣ် ပသုးသ့ၣ်တဖၣ်ဒီး ပတသ့ၣ်ညါထွဲနီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘၣ်, ပတသ့ၣ်ညါထွဲဘၣ်လၢ အဝဲဒၣ် ပှၤမၢလဲၤပတုာ်ကွံာ်ဝဲဒၣ် internet အ network လၢဝ့ၢ်လွံၢ်ဖျၢၣ်န့ၣ် ပတသ့ၣ်ညါဘၣ် တဲဝဲဒၣ်. ယိၤသူတၢ်ကတိၤတဲဝဲဒၣ် เราไม่ทราบและไม่เคยได้ยินเรื่องนี้ ตุนตุนนีกล่าวกับรอยเตอร์ผ่านทางโทรศัพท์ တူတူနံတဲဘၣ်ဝဲဒၣ်ပှၤမၤ Reuters အတၢ်ကစီၣ်န့ၣ် တဲဝဲဒၣ် တၢ်ကစီၣ်တၢ်ဂ့ၢ်တခါအံၤ ပတနၢ်ဟူဘၣ်, ပတသ့ၣ်ညါဘၣ် ဒီးပတနၢ်ဟူစၢၢ်လိာ်ဘၣ် တဲဝဲဒၣ် လၢပှၤမၢပံးက့ၤဝဲဒၣ် internet အ network တခါန့ၣ် အဝဲန့ၣ် ပယီၤတဲဝဲဒၣ်နီၤ. အဃိသတးန့ၣ် တဲဝဲဒၣ်တၢ်ကလုၢ်တခါအံၤန့ၣ် ကဲထီၣ်ဝဲဒၣ်အသး ဖဲလၢ တၢ်ပကတဲဒ်လဲၣ်ဃီလဲၣ်နီၤ ဖဲတၢ် ဖဲပယီၤန့ၣ် ဘၣ်တၢ်စံၣ်ညီၣ်အီၤနီၤ ဝံသးစူၤတမ့ၢ်တၢ်စံၣ်ညီၣ်ဒံးဘၣ် ဖဲအဝဲကဲဘံအတၢၣ်အီၤနီၤ လၢအဝဲဘၣ်ဃးဒီး Rohingya အဂ့ၢ်ဝံၤအလီၢ်ခံနီၤ ဝံၤဘျီန့ၣ်ဒီး ICJ ဟီၣ်ခိၣ်ဒီဖျၢၣ်အကွီၢ်န့ၣ်ဒီး အဝဲဟ့ၣ်လီၤဝဲတၢ်ကလုၢ်ဆူပယီၤနီၤ လၢကဘၣ်ပတုာ်ကွံာ်ဝဲဒၣ်တၢ်မၤသံမၤစး ဒီးကဘၣ်ကဟုကယာ်က့ၤဝဲဒၣ် ပှၤရခၢၣ်သ့ၣ်တဖၣ်န့ၣ် ဒီးဝံၤဘျီန့ၣ် တဲဝဲဒၣ်ဖဲ ပှၤတၢ်ကတိၤလီၤဝံၤ စှၤသီတသီခံသီအတီၢ်ပူၤန့ၣ်ဒီး ပယီၤပခးလီၤဝဲဒၣ်ကျိဖးဒိၣ်နီၤ ဒ်သိးဒီးယတဲဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢ Rohingya အသဝီပူၤဖဲန့ၣ်ခါန့ၣ် ပှၤသံဝဲဒၣ်ခံဂၤ ယတဲသံခံဂၤကျါပၢ်ဒီးပှၤမိၢ်ဒၢတဂၤ ဒီးဘၣ်ဒိကဒီးဝဲဒၣ်ဖဲန့ၣ်နွံဂၤ ဒီးအဃိန့ၣ် တဲဝဲဒၣ် ပကတဲတ့ၢ်မးလၢ ဖဲတၢ်ကစီၣ်တခါန့ၣ် ဟးထီၣ်ဝံၤအလီၢ်ခံဘျီန့ၣ်လီၤ. ဖဲလၢတၢ်ကစီၣ်တခါန့ၣ် ဘၣ်တၢ်ပာ်ဖျါထီၣ်ဝံၤအလီၢ်ခံန့ၣ် ပယီၤန့ၣ် ဟ့ၣ်လီၤတၢ်ကလုၢ်လီၤ. တဲဝဲဒၣ်ကဘၣ်ပံးက့ၤဝဲဒၣ် internet လၢတၢ်လီၢ်ဖဲဖဲန့ၣ်န့ၣ်လီၤ. ပှၤဒီးပှၤဖးဆံးအ့ၣ် သးအုးဝဲဒၣ်လၢအခံကိးကဖျါထီၣ်နီၤ သးအုးဝဲဒၣ်လၢပှၤကသ့ၣ်ညါ အတၢ်အၢတၢ်သီ အတၢ်အၢတၢ်သီသ့ၣ်တဖၣ်န့ၣ် ကဂုၤထီၣ်ပသီထီၣ် ကဟူထီၣ်သါလီၤလၢဟီၣ်ခိၣ်ဒီဖျၢၣ်အဃိသတးဒီး ယဆိကမိၣ်သးအဝဲန့ၣ် ပံးဃာ်ဝဲဒၣ် internet န့ၣ်လီၤ. ဒ်သိးဒီးကယါဝဲဒၣ်ပှၤလၢ တၢ်ထံၣ်တလိၤလိာ်သးဒီးဘၣ်သ့ၣ်တဖၣ်န့ၣ် ကးကး ယဆိကမိၣ်ဒ်န့ၣ်မ့ၢ်နီၤ. တၢ် internet မ့ၢ်တအိၣ်ဘၣ်ဘျီတၢ် နမဲာ်ချံ ပကတဲတ့ၢ်မးလၢ နဂ့ၢ်နကျိၤဒီးတဟးထီၣ်လၢတၢ်ချၢစ့ၢ်ကီးဘၣ်နီၤ. အဃိသတးန့ၣ် ပကတဲတ့ၢ်မးလၢ တၢ်ဂ့ၢ်တၢ်ကျိၤတခါန့ၣ်နီၤ ဒုးသးတမုာ်ဝဲဒၣ်ဘၣ်ပှၤကညီတဘျုးဂၤညါနီၤ ပကွၢ်ကဒါက့ၤလၢတဲဝဲဒၣ် สมาชิกสภา နီၤ ခီပညီဘျီၣ်အကရူၢ်နီၤ လၢအအိၣ်လၢတၢ်လီၢ် လၢအအိၣ်လၢတၢ်လီၢ်လၢ internet ဘၣ်တၢ်ပံးကွၢ်သ့ၣ်တဖၣ်အလီၢ်န့ၣ် အဝဲဘျီၣ်ကရူၢ်တဂၤပာ်ဖျါထီၣ်နီၤ အဝဲဒၣ်အမံၤဝဲဒၣ်လၢ Khin Saw Win နီၤ အဝဲဒၣ်အိၣ်ဝဲဒၣ်လၢဝ့ၢ်ပကိးဝဲဒၣ် ရတံတီၤ နီၤ စံးဘၣ်ဝဲဒၣ် Reuters န့ၣ် နီၤ တဲဝဲဒၣ်ဒ်အံၤ ပှၤသဝီဖိလၢအစံၣ်မှံဟးဖျိးနီၤ လၢတၢ်ဒုးတၢ်ယၤသ့ၣ်တဖၣ်စံၣ်အိၣ်လၢ ခ့သိၣ်ပှၢ်ပူၤသ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ် ပကထံၣ်ဘၣ်က့ၤအသုဝဲသ့ၣ်တဖၣ်နီၤ လၢအသုဝဲ post လီၤဝဲဒၣ်အဂ့ၢ်အကျိၤလၢ Facebook ပူၤနီၤ လၢအလိၣ်ဘၣ်မတၤဒ်လဲၣ်. ခီဖျိလၢအိၣ်ဒီး internet အဃိသတးဒီး ပသ့ၣ်ညါဘၣ်ပှၤသ့ၣ်တဖၣ်န့ၣ် အတၢ်လိၣ်ဘၣ်နီၤ ဒီးပလဲၤမၤစၢၤအသုဝဲသ့ၣ်တဖၣ်န့ၣ် သ့ဒီးတုၤဝဲဒၣ်လၢတၢ်လီၢ်လၢအသုဝဲအိၣ်အလီၢ်န့ၣ်လီၤ. အခီပညီန့ၣ် အဝဲန့ၣ် internet မ့ၢ်တၢ်လၢအရ့ဒိၣ်နီၤ Khin Saw Win အဝဲဒၣ်ဘျီၣ်အကရူၢ်နီၤ လၢဝ့ၢ်ရတံတီၤ တဲဝဲဒၣ်ဒ်န့ၣ်န့ၣ်လီၤ. ဒီးတဂၤကဒီးနီၤ အဝဲအံၤ အမံၤဝဲဒၣ်လၢ Maung Kyaw San နီၤ ကဲဝဲဒၣ်ဘျီၣ်ကရူၢ်တဂၤစ့ၢ်ကီး အိၣ်ဝဲဒၣ်လၢဝ့ၢ်ဘူးတံတီၤနီၤ တဂၤတဝ့ၢ်လီၤနီၤ မုၢ်ကီၢ်တဖျၢၣ်န့ၣ် ရတံတီၤ အအံၤဖျၢၣ်န့ၣ် ဘူးတံတီၤနီၤ စံးဝဲဒၣ်ဒ်အံၤ နီၤ တၢ်ပတုာ်က့ၤဝဲဒၣ် internet အ network န့ၣ် တမ့ၢ်တၢ်လၢအဂ့ၤလၢပှၤရခၢၣ်ဖိသ့ၣ်တဖၣ်အဂီၢ်ဘၣ်. အဝဲန့ၣ် ဘျီၣ်ကရူၢ် Maung Kyaw San န့ၣ် တဲဝဲဒၣ်လိၤလိၤလီၤ. ဒီးမ့မ့ၢ်လၢအဝဲဒၣ်တဂၤကဒီးကိးဝဲဒၣ် Aung Maung U အအံၤတဂၤန့ၣ် ကဲဝဲဒၣ်ဘၣ်ဃးဒီး media နီၤ ဘၣ်ဃးဒီးတၢ်ကစီၣ် အဝဲဒၣ်အအိၣ်ဒီးအရူၢ် အအိၣ်ဒီးအ office ဖဲတၢ်လီၢ်လၢပှၤပတုာ်ဃာ်ဝဲဒၣ် internet အလီၢ်စ့ၢ်ကီးနီၤ အဝဲတဲဝဲဒၣ်လၢတၢ်ပတုာ်ဃာ် internet န့ၣ်နီၤ တၢ်တဒုးသူ internet ဘၣ်န့ၣ် မ့ၢ်ဝဲဒၣ်တၢ်ဖၠးတဲာ်ဃာ်ဝဲဒၣ်ကျဲနီၤ လၢတၢ်ကစီၣ်သ့ၣ်တဖၣ်ကဟးထီၣ်အဂီၢ်န့ၣ်လီၤ. တၢ်ကစီၣ်လၢတၢ်သဘံၣ်ဘုၣ်အကစီၣ်ကဟးထီၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် Aung Maung U တဲဝဲဒၣ်ဒ်န့ၣ် တၢ်ပတုာ်ဃာ် internet န့ၣ် မ့ၢ်ဝဲဒၣ် တၢ်ဖၠးတဲာ်က့ၤဝဲဒၣ် တၢ်သဘံၣ်သဘုၣ်သ့ၣ်တဖၣ်အကစီၣ် လၢအကဲထီၣ်သးလၢရခၢၣ်အကီၢ်စဲၣ်ပူၤန့ၣ် ဒ်သိးဒီးတၢ်သဘံၣ်သဘုၣ်သ့ၣ်တဖၣ်အကစီၣ်န့ၣ် သုတဟးထီၣ်လၢ အဝဲဒၣ်တၢ်ချၢတဂ့ၤ လၢထံဂၤကီၢ်ဂၤတဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ် အဝဲဒၣ် အောင်မန်းဦး န့ၣ် စံးကဒီးဝဲဒၣ်လၢတၢ်ပတုာ်ကွံာ်ဝဲဒၣ် internet န့ၣ် မ့ၢ်ကဒုးကဲထီၣ်ဝဲဒၣ်တၢ်ဂ့ၢ်ကီအါမံၤအါမျိုး ဘၣ်ဃးဒီး တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ လၢပကဆှၢတၢ်ဂီၤမ့ၢ်ဂ့ၤ ပကဆှၢ video အ file သ့ၣ်တဖၣ်မ့ၢ်ဂ့ၤ ဒီးတၢ်ကစီၣ်လၢအဂုၤအဂၤလၢပှၤခူဖိဝ့ၢ်ဖိသ့ၣ်တဖၣ် ကဘၣ်သ့ၣ်ညါကထံၣ်ကသ့ၣ်ညါဘၣ်ဝဲဒၣ်အဂီၢ်န့ၣ် တထံၣ်ဘၣ်တသ့ၣ်ညါဘၣ်ဝဲဒၣ်လၢၤဘၣ်. အဝဲအံၤန့ၣ် အောင်မန်းဦး စံးဝဲဒၣ်ဒ်န့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်ကီတဘျီကဒီး လၢပယီၤပံးဃာ်ဝဲဒၣ် internet အ network လၢတၢ်လီၢ် လၢဝ့ၢ်လွံၢ်ဖျၢၣ်လၢရခၢၣ်အကီၢ်စဲၣ် အဃိသတးန့ၣ်ဒီး ယဆိကမိၣ်သးလၢအတၢ်န့ၣ် တမ့ၢ်တၢ်နီတမံၤဘၣ်. အိၣ်ဒၣ်တၢ်လၢကဘၣ်သးဒုးဘျဲးမၤဝံၤမၤတဲာ်က့ၤဝဲဒၣ် ရခၢၣ်သ့ၣ်တဖၣ်အံၤလီၤ. ဘၣ်မတၤဒ်လဲၣ် ကဲဝဲတဘျီဘျီတန့ၢ်ဒံး ကဲဝဲတဘျီဘျီတန့ၢ်ဒံး အတၢ်န့ၣ် တၢ်ဆၢကတီၢ်ယံာ်ထီၣ်ဘးတနံၣ်လံအသးဘၣ်ယၤ မၤဝဲဒၣ်တန့ၢ်တသ့ဒံးဘၣ်. ဒီးဖဲအပူၤကွံာ်န့ၣ် အဝဲဒၣ်သူဝဲဒၣ်ကျိဖးဒိၣ်လၢကါလီၢ်ခံတဒူၣ်မးနီၤ ပကတဲကလဲၤဟီလဲၣ် ကါဖးဒိၣ်မ့ၢ်ယၤ တီဝဲဒၣ်ကျိဝံၤဘျီန့ၣ် အဝံၣ်ထီၣ်ဝဲဒၣ်ကျိပျီကန့ၣ်န့ၣ် အပျီအိၣ်ပျီလၢအဆံန့ၣ် တၢ်တခါန့ၣ် အဝဲ လဲၤသူဝဲဒၣ်လၢရခၢၣ်ကီၢ်စဲၣ်စ့ၢ်ကီးကျိတခါန့ၣ် တၢ်ကစီၣ် ဘီကီငါလၢပာ်ဖျါထီၣ်ဝဲဒၣ်ဖုၣ်ဖုၣ်ကိာ်ဖိ ဘၣ်ဆၣ်နာ်က့ဒီး ယတဟဲတဲဒုးသ့ၣ်ညါဘၣ်တမူတကိးသ့ၣ်တဖၣ်ဘၣ်. အခီပညီန့ၣ် ကဲဝဲဒၣ်ကျဲလၢအဘိဘိလီၤ ကဘီယူၤနာ်က့ လဲၤခးဝဲဒၣ်က့ၤ ကျိပျီလၢအပျီလၢအဆံနာ်က့ဒီး ခးဝဲဒၣ်က့ၤ မၤဝဲကျဲဘိဘိခါခါအံၤန့ၣ် ပံး internet လၢညါတဘျီလံ လၢညါတဘျီန့ၣ် ပံးအဖးယံာ်ညါတဘျီညါအံၤ စးထီၣ်မၤကဒီးလံ ဒ်သိးဒီးက ကးဘၢဝဲဒၣ်ဟီၣ်ခိၣ်ဒီဖျၢၣ်အမဲာ်ချံ ဒ်သိးဒီးသုတသ့ၣ်ညါသ့ၣ်ခီးဘၣ်ဃးဒီးရခၢၣ်ပူၤအတၢ်အၢတၢ်သီလၢအကဲထီၣ်သးသ့ၣ်တဖၣ်မ့ၢ်ဂ့ၤ ပယီၤအတၢ်ကလဲၤမၤအၢမၤသီ လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ဒ်သိးဒီးသုတၢ်ကစီၣ်သ့ၣ်တဖၣ်သုတဟးထီၣ်နီတစဲးတဂ့ၤအဂီၢ်န့ၣ် အဝဲဃုကျဲအဘိဘိဒ်သိးဒီး ပှၤဟီၣ်ခိၣ်ဖိသုတထံၣ်သုတသ့ၣ်ညါဘၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢရခၢၣ်ကီၢ်စဲၣ်ပူၤဘၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.